အဝဲစပံးသၣ်နီၤ လၢကြၢးခံ မဲတရံးဟံၣ်ဆၢခိၣ်နီၤ, တတုၤလၢတီၤပျၢ်ဒ့တဝါဒံးဘၣ်, ကဲထံဂၤပျၢ်ဒီးမၤလၢကၠီလီၤ. ကဲ ဂီၤလၢအဂ့ၤ ဒီပုၢ်ဒီဝဲၢ် ဂိၤမီၣ်တကိး ကိးဒံကိးဂၤနီၤ, တနံၤညါယဟဲ မ့ၢ်တဲလၢဘၣ်ဆၢဘၣ်တီၤဒီးမ့ၢ်က့ၤ ဒီးဟဲဘၣ်ကျဲဒီးမ့ၢ်က့ၤ နီၢ်ကီၢ်ယဟဲက့ၤလၢညါတဘျီန့ၣ် ယထံၣ်အ post လီၤဝဲဒၣ်စပံးသၣ်လၢအသူၣ်ဝဲန့ၣ် ယဟဲက့ၤကွၢ်တၢ်တအိၣ်ဘၣ်မး, တနံၤညါဃီ ယကလဲၤကွၢ်ပၠးတဝၢ်အသူၣ်စပံးနီၤ, ဝဲယတံၤသကိးလီၤလၢညါပကဲ ပကိးဝဲတၢ်ဂုၤထီၣ်သီထီၣ်အကရူၢ်ဖိဒ်သိးသိးလီၤ ဖးယံာ်လံနီၤ, ပူၤကွံာ်နံၣ်ကအိၣ် 20 ဘျဲၣ်လံနီၤ, ခဲခါအံၤအဝဲဟဲက့ၤမၤက့ၤဒီးစံာ် အဝဲသူၣ်က့ၤဒီးစပံးသၣ် အဃိသတးန့ၣ် ပကိးမံၤလၢ ပြးစၢး မး အိၣ်ဖဲတၢ်လီၢ်ကြၢးခံနီၤ, အိၣ်လၢမဲတရံးဟဲထီၣ် တုၤဖဲ အဝဲ International Park မဲၢ်မၢအံၤန့ၣ်နီၤ, မဲၢ်မၢ International Park န့ၣ် အဝဲအိၣ်တလၢဝဲဒၣ်လၢပှၤဟံၣ်ချၢဃံတစဲးဖိ အဝဲဟံၣ်အဃီ, ကဲ နသူၣ်ပှဲၤခိၣ်လဲၣ်ခါအံၤန့ၣ် အဝဲလၢအသၣ်အိၣ်န့ၣ် 12 ထူၣ် 12 ထူၣ်နီၤ, ပကိးဝဲ စဲးတကံးဖီဖံလီၤ, နာ်က့ ဟးတကံလိဆံးအါလဲၣ်နၤ အဲၣ်ဒိးသံကွၢ်နၤယဲ, ကဘၣ်အိၣ်လၢန့ၣ်လီၤ, နတၢ်လၢန့ၣ်ဒိၣ်န့ၣ် နတ့ကွံာ်မ့ၢ်ဧါ, တ့ကွံာ်ဘျီ ပျဲထီၣ်ကဒီးမုၢ်, ကဲပကလဲၤကွၢ်တကိးဝဲဒၣ် ဖံဆးလီၤဝဲ, ကဲနဒိကွၢ်သၣ်ဒ် ဒီပုၢ်ဒီဝဲၢ်အံၤနီၤ စပံးသၣ်မး အမံလံယၤခါန့ၣ် မံလံနီၤ, အမံလံ, အဃိန့ၣ် တၢ်တဒိၣ်အံၤအချံတအိၣ်ဘၣ်နီၤ, ဂိၤမီၣ်တကိးနကွၢ်လၢမုၢ်ထူၣ်အံၤ ပှၤတပြံဘၣ်န့ၣ်, ယဲနကွၢ်လၢမုၢ်ထူၣ်ယဲ, ထဲသိးကစၢ် ထဲကတၢၢ်ပူၤဘိန့ၣ်, ပရၢဘၣ်ကိးစပံးမ့ၢ်ဧါ, ကိးလၢ grace မး, နဒိကွၢ်ကျိၣ်, ဒိခဲလၢာ်အိၣ်လၢစှၤဃီဒီးန့ၣ်, တၢ်အံၤ ပှၤလၢညါပှၤတဲဝဲ ပှၤတဲအီၤစပံးထံလၢ grace န့ၣ် စပံးသၣ်န့ၣ် စပံးထံန့ၣ်, ဂိၤမီၣ်တကိးနီၤ, အဝဲဒၣ်မၤဝဲဒီး အဝဲဝါယဲနီၤ ကစၢ်တ့ဒီးဝါယဲ မ့ၢ်ဟးက့ၤထီၣ်လဲၤမဲတရံး မ့ၢ်ဟးက့ၤထီၣ်ဒုးကဘၣ်အူစါပ့ၤအီၤနီၤ, တဂၤတကိးခံကိးအသၢန့ၣ်, ဒီးစ့အူဖီညါတဂၤတခွးဟီ, အမၤဒံးဘၣ် ခီတလၢဘၣ်လဲၤတၢ်က့ၤတၢ်, နီၤ အဝဲပှၤလီၤအဲၣ်လီၤကွံဒိၣ်မးနီၤ စပံးသၣ်, စပံးသၣ်ဝဲယတံၤသကိးတဂၤအံၤလီၤ သုမ့ၢ်ဟဲ တီၤပျၢ်ဒ့တချုးတုၤ, တီၤပျၢ်ဒ့ဘၣ်န့ၣ် နက တလၢ ကြၢးခံန့ၣ် နကထံၣ်အီၤနီၤ အိၣ်ကါကျဲကပၤလီၤဝဲဒၣ်, 12 ထူၣ်နီၤ, ခဲလၢာ်န့ၣ် နသူၣ် 12 ထူၣ်ကးဝဲလဲၣ်တကိး, တၢ်ဖလါဒီး အဝဲဒၣ် 12 ထူၣ်, အဝဲဒၣ်အလၢအဂၤတမျိုး အဝဲဒၣ် ဆဲမး တၢ်ကျါန့ၣ်, လီၤဆီဒီးတမျိုးနီၤ, ပှၤနီၤ အီန့ၣ်ကျိၣ်, မံဒံးဘၣ် မံဒံးဘၣ်, အမ့ၢ်မံန့ၣ် တၢ်သူမံန့ၣ် အါလၢတၢ်ဝံၣ်, အဝဲစပံးသၣ်နီၤ လၢကြၢးခံ မဲတရံးဟံၣ်ဆၢခိၣ်နီၤ တုၤလၢတီၤပျၢ်ဒ့တဝါဒံးဘၣ်, နစီကျိၣ်ကွၢ်ဘၣ်ဒၣ်ထးခိၣ်ကၠူလၢမုၢ်ကီၢ်လံ, တၢ်ဖဲနီၤ, အဝဲန့ၣ် မၤသးလဲၣ်န့ၣ် ဆံၣ်မ့ၢ်ဆၢလဲၣ်, အဝဲဒၣ်ပမ့ၢ်ဟဲက့ၤထီၣ်ဒီး အထံဒုးကဘၣ်န့ၢ်တဂၤတခွဲးဧါ, အိၣ်လံအီၤ ထံအိၣ်လံအီၤ, တၢ်မၤခဲန့ၣ် ကမၤလၢအမတီၢ်ဖုၣ်သးဒီး အမတီၢ်ထီၣ်ကျါန့ၣ်, မၤထီၣ်ထီၣ်မဲာ်ကံၣ်ဃ့လၢအသ ၢ, ဒိတၢ်ဂီၤသံဒီးယၤဘ့ၣ်မုၢ်ကီၢ်, တၢ် စပံးမ့ၢ်သၣ်ဖီလာ်, တၢ်မၤတၢ်ပဟဲအါဂၤဘၣ်ဂၤဒီး, ကျိၣ်, နဖီတၢ်ခါမတၤဒ်လဲၣ်ကျိၣ်, ကီစပံးမး, grape wine မး, grape wine, နတဲတၢ်လၢစပံးန့ၣ် အဝဲကိးလီၤဝဲကိးဒ်လဲၣ်, ကိးလၢ grape မး, အဝဲပယီၤကျိာ်, ပယီၤကျိာ် ကိးယၤလၢဘၣ်ကိးတဘၣ်, ယီၤကျိာ်, သ့ၣ်ညါအငူၢ်, ကိးညါစဲးဖိ, တဘၣ်လၢၤဘၣ်ဃးမညီ, အဝဲတၢ်တ့စပံးထံအလီၢ်နီၤ, အဝဲဒၣ် ယတကိးပြးစၢးနီၤ ခီတလၢဟဲက့ၤထီၣ်ဒီး ဒီပုၢ်ဝဲၢ်သ့ၣ်ဘၣ်ဒီး, မ့ၢ်ဟဲက့ၤထီၣ်ဒီး ကဘၣ် စၢဖီတပူခံပူလီၤဘၣ်က့ၤကၠီ, မၤတဂ့ၤ စပံးထံန့ၣ် နဒုးအီၣ်ပှၤမုၣ်ပှၢ်ဝဲ ခွဲးဟူးနၤချုးလီၢ်ခံ မၤတဂ့ၤကိးဧၢ, အဝဲမ့ၢ်ဝဲဒၣ် strawberry နီၤ, strawberry အဝဲသူၣ်ဝဲဒၣ်လၢဝၣ်, ဝၣ်ဝဲဒၣ် ကျီၢ်ပူၤမး ပမ့ၢ်တဲလၢကျီၢ်ဒီးပတဲသ့မးအံၤ အဝဲမ့ၢ်တၢ်စးပၠးဝဲအခီၣ်ထံးခီၣ်ဘိနီၤ, စးပၠးဝဲယၤ မ့ၢ်ကဲထီၣ်သၢပျၢၤန့ၣ်နီၤ ဝဲ ကတဲယၤလဲၣ် အဝဲကမၤဝဲဖးဒိၣ်ခးဆူညါ တၢ်ခဲလၢာ်ခဲဆ့န့ၣ် ကဘၣ်မ့ၢ်အိၣ်ဒီးတၢ် အဝဲဒၣ်မၤ ကၠီၣ်တဲၣ်ကိးဝဲ ทดลอง သူၣ်ပၠးကွၢ် မၤပၠးကွၢ် ကဲထီၣ်ပၢ်ထီဒ်လဲၣ် ကန့ၣ်နီၤ, မ့ၢ်အစပံးသၣ်ဒီးလဲၤန့ၢ်လံနီၤ, အစပံးမုၢ် အန့ၣ် 12 ထူၣ်လၢတၢ်ဖီလာ်န့ၣ် အိၣ်ဒံးဘၣ်ဆၣ်နာ်က့ ယလဲၤဒိတမုာ်လၢၤဘၣ် ယလဲၤလီၤတမုာ်လၢၤဘၣ်, လီၤကစၢၢ်ထီၣ်ကစၢၢ်တီညါ ညါပှၢ်ထီၣ်လံ မၤပ့ၢ်ဘၣ် နဟဲဒ်န့ၣ်ဒီပုၢ်ဒီဝဲၢ်နီၤ, အဝဲသၣ်ဆၢက့ၤမးနီၤ, နအဲၣ်ဒိးအီၣ်လၢအဆံၣ်ဒီးသ့, နမ့ၢ်အဲၣ်ဒိးအီၣ်လၢအဆံၣ်ဒီး အဝဲအိၣ်ဒီးအဝဲသၣ်ဂီၤဂီၤဒံးကအံၤန့ၣ် မၤသးမံတအဲၣ်ဂ့ၤဒံးဘၣ် ဒီပုၢ်ဝဲၢ်နီၤ, အံၤအဂီၤဂီၤဒံးဘၣ် လၢအံၤန့ၣ် မံတဂ့ၤဒံးဘၣ်, တၢ်တခါအံၤနဖီၣ်တန့ၢ်ဘၣ်နီၤ, နမ့ၢ်ဖီၣ်န့ၣ် အဝဲယီၢ်လီၤဒ်န့ၣ် ပှၤလၢအပှ့ၤအီၣ်တၢ်ဖိလၢပှၤလၢအသ့ၣ်ညါဝဲဒူၣ်န့ၣ် အီၣ်ဝဲဒူၣ်တအီၣ်လၢၤဘၣ်, ပှၤဖီၣ်ဝဲလၢခိၣ်မ့န့ၣ် အသူသူန့ၣ် နဖီၣ်အယီၢ်လီၤလီၤ ဒီပုၢ်ဝဲၢ်သ့ၣ်နီၤ, အဝဲလၢတချုးတုၤသီပျၣ်ဒ့အသဝီဘၣ်နီၤ. ဒီးမ့ၢ်ဒၣ် တဲဝဲဒၣ်ဖီၣ်တဂ့ၤအသၣ်န့ၣ်, အဝဲဒၣ်နမ့ၢ်အဲၣ်ဒိးအီၣ်န့ၣ် ပှၤတထံၣ်ဘၣ်နီၤ အီၣ်ဟုၣ်ကွံာ်တံၢ်တံၢ်တဲဝဲ. ဟဲလၢဟီၣ်ခိၣ်ကၠီဒီးနတၢ်ခါန့ၣ်, ကဲ ပကလဲၤကွၢ်ဒီး homestay နီၤ, လၢဝဲဒၣ်ကြဲခံ, ဒီပုၢ်ဝဲၢ် မ့ၢ်ဟးက့ၤဟးအိၣ်ယၤဒီး မံလၢသဝီပူၤမ့ၢ်မုာ်ဘၣ်ဒီး တၢ်တခါအံၤ ပှၤနကွၢ်လီၤတၢ် ဒုးဖျါတုၤလၢတီနီၢ်ကစၢၢ်ခိၣ်န့ၣ်နီၤ တၢ်အိၣ်တယံာ်ယံာ်ဘၣ်, တၢ်လူၢ်တၢ်ကၠိဒုးဂ့ၤဒိၣ်မးနီၤ, ကွၢ်လီၤဖျါဒီးကျိၣ်ယီလ့ ကွၢ်လီၤဖျါဒီးမဲာ်တဝီလ့ခဲလၢာ်ခဲဆ့လီၤ. အဝဲ phone စးယါဒုးကနၤ အဝဲမ့ၢ် homestay လၢပှၤတမှံၤကဟဲမံအဂီၢ် ခံဖျၢၣ်နီၤ, ခံဖျၢၣ်ခါဆူညါဒီး ကအါထီၣ်ဒံး ပှၤထမၤဆါယါနီၤ, ပှၤဝဲ မုာ်တမုာ်ဒီးနကွၢ်အိၣ်ဒီးလီၢ်ဆ့ၣ်နီၤ ဒီပုၢ်ဝဲၢ်နီၤ. အဝဲပှၤ ဘၣ်ဒိဆါလၢ camera ခီၣ်ကါတူၢ်, camera ခီၣ်မ့ၢ်တကါတူၢ်ဘၣ်ဒီး အဝဲန့ၣ် ကဆီလီၤတဲဝါထံၣ်ဒီး တၢ်တဖျၢၣ်န့ၣ် မ့ၢ်ပှၤဒၢးဃီ မ့ၢ်တရီဃီ မ့ၢ်ဖၠါဃီ ယတဘၣ် တၢ်လီၢ်မုာ်ဂ့ၤမးနီၤ ဂီၤမီၢ်တကိးဒီပုၢ်ဒီဝဲၢ်သ့ၣ်, ကဲ လ့ဝါဖျါဒီး ပဟဲတုၤလံဒုး ပကဘၣ်စ့အူဖီစးပၠးဝဲစပံးထံတကဲးသ့နီၤ, စီၤကျိထးခိၣ်ကၠူလၢမကီလံဒီး မၤဒံးတဂ့ၤ အိၣ်ခိး ခိးတၢ်တချုးဘၣ်နၤန့ၣ်ဒီး အဝဲအံၤနီၤ အဝဲပကွၢ်လၢခါပူၤနီၤ ဘၣ်ဆၣ်တဟဲပာ်လီၤယၢ်ဒံးဘၣ် တၢ်ပှၤတမှံၤတဟဲမံဒံးနီၤ, ပှၤတမှံၤမ့ၢ်ဟဲမံထံၣ်အီၤန့ၣ် အဝဲ တၢ်လၢ homestay ဒုး ပှၤကညီ style ဒုး နသ့ၣ်ညါတၢ်လီၤ နာ်က့မ့ၣ်အူအိၣ်ကနၤနီၤ, ကတဲအိၣ်ခံဘ့ၣ် မံလွံၢ်ဂၤယဲၢ်ဂၤသ့ၣ်သ့ၣ်နီၤ, တနၤန့ၣ် 450 နီၤ အဝဲမ့ၢ်ပှၤကညီအ homestay တခါလၢ အပီကဲထီၣ်သးလၢတၢ်လီၢ်တီၤပျၢ်ဒ့အဟံၣ် ဟီၣ်ကဝီၤစးထီၣ်ဖဲမဲၢ်တရံးဟဲထီၣ်လၢန့ၣ် ပီအိၣ်တတီၤလီၤနီၤ တတီၤလီၤ. အဃိသတး ယဂီၤမီၢ်ပြးစၢးတဂၤ ကျဲးစၢးဝဲတပှၢ်လီၤနီၤ, ကျဲးစၢးမၤဝဲ ဒီးတၢ်လၢပှၤကျဲးစၢးတၢ်န့ၣ် တၢ်ကဲထီၣ်လိၣ်ထီၣ်ဝဲလီၤနီၤ. အဃိသတးန့ၣ် ပဆၢဂ့ၤဆၢဝါလၢ အဝဲက ပတဲယၤလၢကလဲၤထီၣ်လဲၤထီခါဆူညါနီၤ, ဒီးတၢ်မၤလၢမၤဝဲသ့ၣ်တဖၣ်န့ၣ် ကဒိးန့ၢ်ဘၣ်တၢ်ဂံၢ်တၢ်ဘါ ခံဖျၢၣ်နီၤ, အခိၣ်လၢကၠီမုၢ်လီၤ. OK ဒီပုၢ်ဝဲၢ်သ့ၣ်နီၤ မ့မ့ၢ်လၢတၢ်ကသွံဒုး နဘၣ်ဟဲကွၢ်လၢမုၢ်ဂီၤခီန့ၣ်နီၤ တီနီၣ်လူကစၢၢ်ဖးလၢ်န့ၣ် ဝးပိကလါနကွၢ်ဂ့ၤမး အဝဲန့ၣ် ဟါလီၤခီခီန့ၣ် မုၢ်လီၤနုာ်နကွၢ်ဖျါဂ့ၤမး တၢ်လၢနမ့ၢ်ဟဲဒီး နဒီတၢ်အဲၣ်တီဒီးမုာ်မးဝဲဒၣ် ယကဟဲကွၢ်ဒီးယမါ ယကနၣ် အဝဲမၤသးပတဲဒ်လဲၣ်နီၤ ယမါပီၢ်ခံတမုာ်ဘၣ် တမုာ်ဘၣ်အဃိန့ၣ် ဘၣ်ဟဲကွဲ မုၢ်အဒံၣ်နိလၢကါဃၢၤတဂၤဘၣ်ဒီး တဲလၢကွဲလီၤနီၤ ကဲကီပမၤသးထီၣ်ဝဲ ပကအီၣ်တကိး စပံးထံ ကဲထံးခွဲးခံဂၤ ပကလီၤဆံး တၢ် ဝဲတံၤဆါလီၤနီၤ ကဲ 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 ယၤဒီးစီၤကျိၣ်ကစၢ်ပၠးထံၣ်အီၣ်ဘၣ်နီတဘျီ နၢပၠးတၢ်လၢနကမၤမံၤမံၤနဘၣ်နၢ, နထံၣ်ဆူမးနၢ, တၢ်ခဲနဘၣ်ထံၣ်ဘၣ်နၢ, ကဲထံၣ် ဘၣ်နၢတကိးတဲဒၣ် ပိာ်မုၣ်သးတဲဆၢဒ် ဝဲလိၣ်မးနၢယၤ, sorry sorry, ဒီးပာ်နၢတကိးဂၤဒီး, အတဲတၢ်ပညိၣ်ပညိၣ်ယၤန့ၣ်လၢ, ဘၣ်နီတမံၤဘၣ်, ကပုၢ်လုာ်ဒီးန့ၣ်, ကပုၢ်လုာ်, အဝဲနအီၣ်အါဒုး, ဟးတလိၤယ့ၢ်ဘၣ်, နစံၣ်အီၤတယံာ်လံဘၣ်န့ၣ်, စံၣ်လီၤနတယံာ်ဘၣ် နမ့ၢ်ယံာ်ဒီးဆူထီၣ်ဒံး, အမ့ၢ်ဒ်သိးလၢယမၤလၢပှ့ၤဒိၣ်လီၤန့ၣ်, အဝဲန့ၣ် မ့ၢ်တထးလီၤန့ၣ်, အတကိးလၢဝါန့ၣ် တကိး 30 တၢ်မနုၤဝဲန့ၣ် ဘၣ်, ပာ်ဒီနံၣ်န့ၣ် တၢ်မနုၤယတမၤဒံး, တၢ်လီၤတၢ်မနုၤနပာ်န့ၣ်တယံာ်ဘၣ်နီၤ, ခီမ့ၢ်န့ၣ်ဒီးတဲလၢအပာ်ဝဲဒီး အ degree တဆူၣ်ဘၣ်, တဆူၣ်ဘၣ်န့ၣ် အီဝံၣ်ပိလီၤ ကဲဂံၢ်ကဲဘါဆၢန့ၣ် ကဘၣ်မ့ၢ်အ degree ဃိးဆံ, နဆူလီၤဒီးအံသၣ်ဆၢယီၤ နဘၣ်စိာ်အါထီၣ်နမၤန့ၢ်အကစၢ်ဆၢန့ၣ် အဝဲဒၣ်တနၢၤဘၣ်, အခီဖျိလၢဖိသၣ်အီန့ၣ် အဝဲပာ်မုၣ်ပှၢ်အီန့ၣ်, မ့မ့ၢ်လၢဆူၣ်ဒူၣ်ဒီး, အဝဲန့ၣ် တပာ်ဘၣ်ဝဲ လဲၤလၢ ပှၤလၢကီၢ်ဘိဆှိၣ်တဒူၣ်မး ကမီၢ်တကိးနီၤ, ကဲထံဂၤပျၢ်ဒီးမၤလၢကၠီလီၤ မ့ၢ်လၢဝဲတလိၣ်ဒ်တဲလီၤမၤဆါန့ၢ်ဂ့ၤဒံး, တၢ်မနုၤဆါဒံး, အဝဲတလိၣ်န့ၣ်, အဝဲတလိၣ်န့ၣ် သူမ့ၢ်အဂီၢ်လဲၣ်, အဂီၢ်, အဂီၢ်ကဲယီၤနီၤ စံၣ်ကပူၤညါနီၤ, မ့ၢ်လၢသူဘၣ်ဒီး, မ့ၢ်အထံမ့ၢ်သူန့ၣ် ပှၤကးလၢဘၣ်ဃုန့ၣ်တကိးဒ်န့ၣ်, အထံမ့ၢ်သူန့ၣ် တဝံထီၣ်မုၢ်ဒိၣ်ညါ, မ့ၢ်ဝဲ မ့ၢ်ဝဲ Okay နီၤ ဒီပုၢ်ဒီဝဲၢ် ဂိၤမီၢ်သကိးကိးဂၤဒဲး ယတနံၤညါယဟဲတုၤလၢယတကိးပြးစၢၤအတၢ်လီၢ်, ဒီးအ homestay နီၤ ဟဲအိၣ်လၢအ homestay မဲာ်ညါ, အဃိသတးန့ၣ်နီၤ စံးဘျုးဘၣ်, ဟဲဒုးထံၣ်, ပအဲၣ်ဒိးဟဲဒုးထံၣ် ဒီပုၢ်ဒီဝဲၢ်လၢ ဝဲဒၣ်တၢ်လီၢ်ဖဲအဝဲသူၣ်စပံးလံ တမ့ၢ်ထဲလၢဆါစပံးသၣ်တခါဘၣ် မၤဒီး wine သ့ၣ်တဖၣ်လၢ ပှၤဖိသၣ်ဒီးအီန့ၢ်, ပှၤမုၣ်ပှၢ်ဒီးအီန့ၢ်, ပှၤပိာ်မုၣ်မး, ပှၤမုၣ်ကနီၤ, မုၣ်ကနီၤ ပိာ်မုၣ်ပှၢ်အီန့ၢ်ခဲလၢာ်လီၤဒီး တမံၤဒီးန့ၣ် အလၢဆူၣ်တကလုာ်န့ၣ် အဝဲပအီပစးပၠးလၢအကၢ်တကလုာ်မးနီၤ, လၢဆူၣ်တကလုာ်န့ၣ်ဒုး ဖိသၣ်အီဒုး တကဲထီၣ်ဘၣ်ရံးလီၤနီၤ. အဃိသတးန့ၣ် စံးဘျုးဒီပုၢ်ဒီဝဲၢ်ကိးဂၤဒဲးလၢန့ၣ် ဒုးသ့ၣ်ညါဘၣ်တၢ်လီၢ်လၢကစၢၢ်ခိၣ် ဟဲထီၣ်လၢမဲၢ်တရံးထီၣ်ဆူတီၤဖျၢၣ်ဒ့န့ၣ် အိၣ်ဒီးစပံးကျိးတဘ့ၣ်ဒီး တၢ်အိၣ်ဘှံးအလီၢ် တၢ်မံလီၢ်စ့ၢ်ကီးန့ၣ်လီၤ. အဃိဒီး စံးဘျုးဒီပုၢ်ဒီဝဲၢ်လၢအကွၢ်ယ YouTube channel သ့ၣ်တဖၣ်နီၤ စံးဘျုးသုဒိၣ်မး မ်တၢ်ထံၣ်တၢ်တီယွၤကအံးလီၤကွၢ်လီၤသုဒီးကဆိၣ်ဂ့ၤသုဒီးကမၤပှဲၤတၢ်လၢသုလိၣ်ခဲလၢာ်ခဲဆ့ ဒီး ဒီပုၢ်ဝဲၢ်လၢ အဆှၢတၢ်မၤဘူၣ်မၤတီၢ်သ့ၣ်တဖၣ် ယစံးဘျုးသုတလၢတကၠီဘၣ် ယနာ်သပှၢ်တၢၢ်လၢ တၢ်ထံၣ်တၢ်တီယွၤကမၤပှဲၤန့ၢ်က့ၤသုခဲလၢာ်ခဲဆ့လီၤ. လၢပှၤအါဂၤအဂီၢ်သ့ၣ်တဖၣ်န့ၣ် လၢတၢ်အိၣ်ဖှိၣ်အဂီၢ် လၢတၢ်သးခုကစီၣ်အဂီၢ်မ့ၢ်ဂ့ၤနီၤ. အဃိသတးန့ၣ် ကတၢၢ်န့ၣ် ကစံးယဲၢ်ပှဲၤဒီးတၢ်ယူးယီၣ်ပာ်ကဲအါဘၣ်ဒီပုၢ်ဝဲၢ်ဒိၣ်မးန့ၣ်လီၤ. တၢ်ဘျုး.